ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 21 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤကတဲဘၣ်တၢ်ကစီၣ်လၢပဝဲဒၣ်သုးက့ဃုလီၢ်ကဝီၤနီၤ တၢ်ခးဝဲဒၣ်ဒုၣ်ဒါသုးမီၤစိရိၤဒီး drone တၢ်ကစီၣ်ပာ်ဖျါထီၣ်က့ၤဝဲတဖၣ်နီၤ. ဒီးလၢ အဝဲဒၣ် NDAA နီၤ ယိၤဒိၣ်ကီၢ်စဲၣ်ကလံၤစိးတပၤန့ၣ် အတၢ်ဒုး 25 သီကတီၢ်ကိးပူၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤခဲလၢာ်အိၣ်ဝဲဒၣ် 200 ဘျဲၣ်လံနီၤ တၢ်ကစီၣ်ပာ်ဖျါထီၣ်က့ၤ ဒီးအဝဲတဘိန့ၣ်လၢ ရခၢၣ်ကီၢ်စဲၣ်နီၤ အဝဲဒၣ် ယဲၢ်သ့ၣ်တဖၣ်ဟဲပာ်လီၤတၢ်စုကဝဲၤလၢရခၢၣ်သုးမုၢ်ဒိၣ် တၢ်ကစီၣ်ပာ်ဖျါမ့ၢ်တခါနီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဝဲကဲးမရီကီၢ်ဆၣ်နီၤ ဖဲတီၤကလ့ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ် ပှၤလဲၤခးဒီး drone အိၣ်ဝဲဒၣ်ဒုၣ်ဒါသုးမီၤစိရိၤအပှၤန့ၣ် သံဝဲဒၣ်သၢဂၤနီၤ. ဒီးဒုၣ်ဒါသုးမီၤစိရိၤတပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အဃိန့ၣ်နီၤ အဝဲဟဲပာ်လီၤတၢ်စုကဝဲၤအိၣ်ဝဲအါဂီၢ်ဖဲ ချောင်းနှစ်ခွ တၢ်ဒုးန့ၣ်နီၤ Federal Wing ပာ်ဖှိၣ်မၤသကိးဒုးဝဲဒၣ်နီၤ. တလၢကီၢ်စဲၣ် ကဲးမရီကီၢ်ဆၣ် တီၤကလ့ ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်န့ၣ် ပှၤလဲၤခးဒီး drone အိၣ်ဝဲဒၣ် ဒုၣ်ဒါသုးမီၤစိရိၤအပှၤသုးဖိသံဝဲသၢဂၤအိၣ်ဝဲဒၣ်အဂ့ၢ်န့ၣ်နီၤ Federal Wing ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. လၢအပူၤကွံာ်လါနိၣ်ဝ့ဘၢၣ်ဖဲမဟါတနံၤန့ၣ် လါနိၣ်ဝ့ဘၢၣ်အသီ 20 နီၤ လၢဂီၤခီ 1 နၣ်ရံၣ်တခီအဆၢကတီၢ်န့ၣ် ပှၤလဲၤနုာ်ခးဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤဒီး drone မ့ၣ်ပိၢ်န့ၣ် တဘျီနီၤ. ဒီးလၢ 8 နၣ်ရံၣ် 15 မံးနံးဒီးန့ၣ် လဲၤခးဒီးဝဲခံဘျီနီၤ. ဒီးမုၢ်ဟါလီၤ 4 နၣ်ရံၣ် 15 မံးနံးအဆၢကတီၢ်ခါန့ၣ် တၢ်လဲၤခးဒီးဝဲန့ၣ်တဘျီဒီး ဖဲတီၤကလ့ ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်န့ၣ် ပှၤလဲၤတၢၤလီၤဒီး drone မ့ၣ်ပိၢ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤပှၤသံဝဲဒၣ် အသရၣ်သၢပျ့ၤတဂၤနီၤ တၢ်ကၢ် တၢ်ကၢ်န့ၣ် အဝဲဒၣ်ခံပျ့ၤနီၤ, တပျ့ၤဘၣ်နီၤ, တၢ်ကၢ်ဒူၣ်တၢ်ကၢ် ဘၣ်ဒၣ်ခံပျ့ၤနီၤ, တၢ်ကၢ်ကံဃီဒီးသၢပျ့ၤနီၤ, အဘၣ်သံဝဲဒၣ်အဝဲဒၣ်တၢ်ကၢ်ကံတဂၤနီၤ, တဂၤဃုာ်ဒီးအပှၤသုးဖိန့ၣ် ခဲလၢာ်အိၣ်ဒၣ်သၢဂၤနီၤ, ဒီးဘၣ်ဒိဝဲဒၣ်အိၣ်ခံဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး လၢအပူၤကွံာ်လါနိၣ်ဝ့ဘၢၣ် 12 သီ မုၢ်ဟါလီၤခီဆၢကတီၢ်နာ်က့န့ၣ် KNLA သုးက့ဃုတၢ်ပၢတၢ်ပြးလီၢ်ကဝီၤနီၤ ဖဲတီၤကလ့ အဝဲဒၣ်ဒုၣ်ဒါသုးမီၤစိရိၤ ရဲစခန်း တၢ်လီၢ်တတီၤန့ၣ် ပှၤလဲၤခးဒီး drone န့ၣ်ခံဘျီနီၤ, လၢလါနိၣ်ဝ့ဘၢၣ် 14 သီ 15 သီ 16 သီ 17 သီနာ်က့န့ၣ် ဖဲကၠၤအ့စ့ၣ်ကံ ကီၢ်ဆၣ်ကိးဝ့ၢ် ချောင်းနှစ်ခွ ဒုၣ်ဒါသုးမီၤစိရိၤ ရဲစခန်း နာ်က့န့ၣ် တၢ်လဲၤခးဒီး drone 15 ဘျီ, ဒီးလၢလါနိၣ်ဝ့ဘၢၣ် 2 သီအခါနာ်က့န့ၣ် ဖဲကၠၤအ့စ့ၣ်ကံ ကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤ အ ရဲစခန်း ဒီးနီၤ ဒုၣ်ဒါသုးမီၤစိရိၤ ခီၣ်သုးရ့ၣ် 32, ခီၣ်ချ့သုးရ့ၣ် 284, ခီၣ်ကရံၣ်သုးရ့ၣ် 283 အစခန်းသ့ၣ်တဖၣ်န့ၣ် တၢ်လဲၤခးဒီး drone အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်ဖဲတလၢကီၢ်စဲၣ် ကၠဲးမရီကီၢ်ဆၣ် ဖဲ ချောင်းနှစ်ခွ သဝီအဂီၢ်ထံးဖဲ မဲဒံလိအဂီၢ်ထံးန့ၣ် ဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်သ့ၣ်တဖၣ်န့ၣ်ဒီး ပှၤလဲၤခးဒီး drone မ့ၣ်ပိၢ်အိၣ်ဝဲဒၣ်ဒီးနီၤ တၢ်လီၢ်ဝဲန့ၣ် သံဝဲဒၣ် သုးခိၣ်ဒိၣ်တဂၤဒီး သုးခိၣ်ဒိၣ် အဝဲဒၣ် ဗိုလ်မှူးကြီး သုးခိၣ်ဒိၣ်တဂၤနီၤ သုးခိၣ်ဒိၣ်ခံန့ၣ်တဂၤ ဒီးသုးခိၣ်န့ၣ်တဂၤနီၤ ဒီးပှၤဖီၣ်သမူန့ၢ်ဝဲဒၣ်န့ၣ် ဖဲန့ၣ်တခါန့ၣ် တၢ်ကစီၣ်ပာ်ဖျါမးနီၤ 24 ဂၤအိၣ်ဝဲဒၣ်န့ၣ်နီၤ Federal Wing သုးကရၢပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤနီၤ. ခီပညီတၢ်ဒုးဝဲန့ၣ် သုးကီၢ်စ့ဝါန့ၣ် တီခိၣ်ရိၣ်မဲဒုးဝဲန့ၣ် Federal Wing လၢ drone သုးကရၢတၢ် Federal Wing drone သုးကရၢန့ၣ် ပာ်ဖှိၣ်မၤသကိး ဒုးဝဲယဲၢ်မးခါန့ၣ် Federal Wing ထုးထီၣ်ဒီးတၢ်ကစီၣ်ဝဲဒၣ် ဒီးလၢအပူၤကွံာ်လါနိၣ်ဝ့ဘၢၣ် 10 သီ မုၢ်ဆါခီဆၢကတီၢ်န့ၣ် ဖဲကၠဲးမရီကီၢ်ဆၣ်ဒီးမဲဒံလိ ဒုၣ်ဒါသုးမီၤစိရိၤသုးကျိၤဟဲထီၣ်အဆၢကတီၢ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ် လဲၤခးဝဲဒၣ် drone မ့ၣ်ပိၢ်ဝဲဒၣ် လဲၤယူၤခးဝဲဒၣ်ခံဘျီနီၤ. ဒီးဖဲတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးခိၣ်ဒိၣ်တဂၤနီၤ. ဒီးလၢပှၤ အဝဲဒၣ်ပှၤလဲၤခးဝဲန့ၣ်ဒီး ဖဲပှၤလဲၤခးတရီ drone မ့ၣ်ပိၢ်ခါန့ၣ် သုးခိၣ်ဒိၣ်တဂၤန့ၣ် အတၢ်စံၣ်န့ၣ် အတၢ်စံၣ်ထီၣ်ဝဲခီန့ၣ် ပှၤခးဒီး sniper န့ၣ် ဘၣ်သံဝဲဒၣ်ဖဲန့ၣ်လီၤနီၤ. တကးဒံးဘၣ် ပှၤခးလီၤဝဲဒၣ် drone မ့ၣ်ပိၢ်န့ၣ် သုးခိၣ်ဒိၣ်ခံဂၤတဂၤန့ၣ် သုးခိၣ်ဒိၣ်ခံသံဒီးဝဲတဂၤနီၤ. ဒီးသုးခိၣ်န့ၣ် သံဃုာ်ဝဲတဂၤနီၤ. ပှၤဖီၣ်သမူန့ၢ်ဝဲဒၣ်ဒီးတဂၤ ပှၤလၢအစံၣ်ဖျိးထီၣ်ဝဲသ့ၣ်တဖၣ်န့ၣ် 24 ဂၤန့ၣ် ပာ်လီၤဝဲဒၣ်စုကဝဲၤဒီး ပှၤဟဲပာ်လီၤဝဲဒၣ်စုကဝဲၤဒီး ပှၤဖီၣ်န့ၢ်အီၤခဲလၢာ်န့ၣ်လီၤနီၤ. ပှၤ 24 ဂၤန့ၣ် ခးလၢပှၤဒီးသုးခိၣ်အဲၣ်စ့ဝါဖီၣ်သမူန့ၢ်ဝဲနီၤ. သုးကျိၤဒီကျိၤနီၤ. အဲၣ်ဒိးဃိန့ၣ်ဒၣ် တၢ်ဒုးဝဲန့ၣ် တၢ်ပှၤပာ်ဖှိၣ်မၤသကိးဒုးဝဲန့ၣ် မ့ၢ်ဝဲဒၣ် KNLA ကညီထိၣ်ထွဲသုးမုၢ်ဒိၣ်သုးရ့ၣ် 17 န့ၣ်ဒၣ် Lion Battalion အဝဲဒၣ်ခ့ယုၢ်သုးကျိၤနီၤ SOS အဝဲဒၣ် Special Force လၢအဝဲဒၣ်အထူးစစ်ဆင်ရေးသုးကျိၤနီၤ Close Wing သုး drone ကရၢဒီး Federal Wing သုး drone ကရၢသ့ၣ်တဖၣ် ပာ်ဖှိၣ်မၤသကိးဒုးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီး တဲဒီးတခါအံၤ လၢခါလၢမုၢ်ဒိၣ်နီၤ, မူဒိးတၢ်ကစီၣ်မၤန့ၣ် ယတဲပၠးလံ ယတဲလၢမူဒိးတၢ် ပှၤလဲၤခးန့ၣ် မူဒိးတၢ်လီၢ်တတီၤတကးဘၣ်နီၤ တခးဒ်တီၤညါနီၤ. တဲဝဲမူဒိး မော်လမြိုင် ဒီး ကျိုက်မရော ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအစခန်း အိၣ်ဆီလီၤသးတဖၣ်န့ၣ် ဒီးအဝဲဒၣ်ယဲစခန်းတဖၣ်န့ၣ် တၢ်လဲၤခးဒီး drone မ့ၣ်ပိၢ်အိၣ်ဝဲဒၣ်န့ၣ်နီၤ. ပှၤလဲၤခးဝဲဒၣ်ဒီး drone မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤန့ၣ်သံဝဲဒၣ်ဒီး ပှၤသ့န့ၢ်ဝဲ တၢ်စုကဝဲၤကျိန့ၣ် ဃုခိၣ်နီၤ တၢ်ကစီၣ်ပာ်ဖျါနီၤ. တလၢၤကီၢ်ဆၣ်ဖဲမူဒိးကီၢ်ဆၣ် မော်လမြိုင် ကီၢ်ဆၣ်ဒီး ကျိုက်မရော ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအိၣ်ဆီလီၤသး အတၢ်လီၢ်သ့ၣ်တဖၣ်န့ၣ် တၢ်လဲၤခးဒီး drone မ့ၣ်ပိၢ်အိၣ်ဝဲဒၣ်ဒီးနီၤ မ့ၢ်ဒၣ်လၢ KNDO သုးရ့ၣ် drone သုးကရၢ ပှၤဘၣ်မူဒါတဂၤစံးဝဲဒၣ်န့ၣ်လီၤနီၤ. လၢအပူၤကွံာ်လါနိၣ်ဝ့ဘၢၣ် 19 သီနီၤ ဖဲမူဒိးဝ့ၢ် အဝဲဒၣ် ယဲစခန်းတၢ်လီၢ်န့ၣ် တၢ်ပၢဆှၢကရူၢ်ရဲၣ်သ့ၣ်တဖၣ်လဲၤနုာ်ခးဒီး drone မ့ၣ်ပိၢ်အဃိဒီး အဝဲဒၣ် ယဲသုးဖိခံဂၤဒီး အဝဲဒၣ်အမါန့ၣ်တဂၤနီၤ ယဲအဖိအမါနီၤတဂၤ တၢ်ဘၣ်ဒိအိၣ်ဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢမုၢ်ဟါလီၤ 3 နၣ်ရံၣ် 15 မံးနံးဆၢကတီၢ်နာ်က့န့ၣ် ဖဲ မော်လမြိုင် အဝဲဒၣ် ဝ့ၢ်နီၤ ဖဲလၢ အမရ န့ၣ် အမြောက်တပ်ရင်း ဝဲဒၣ်နီၤ အမြောက်တပ်ရင်း အဝဲဒၣ်ဒုၣ်ဒါသုးမီၤစိရိၤမ့ၢ်လၢသုးရ့ၣ် 62 နီၤ အမြောက်တပ်ရင်း နီၤ အမြောက်ဗဟိုကင်း လၢအမြောက် အဝဲဒၣ်ကျိဖးဒိၣ်အအိၣ်ခိးတၢ်လီၢ် တၢ်ဘံၣ်တၢ်ဘၢတၢ်လီၢ်တတီၤန့ၣ်နီၤ အဗဟိုကင်းတီၤန့ၣ် ပှၤလဲၤခးဒီး drone မ့ၣ်ပိၢ်ဖဲန့ၣ်တဖျၢၣ်နီၤ. ပှၤတၢ်ဒုးတဖျၢၣ်အဃိန့ၣ် ဒုၣ်ဒါသုးမီၤစိရိၤပှၤန့ၣ် တၢ်ဘၣ်ဒိဘၣ်ထံးတၢ်သံ အဆ့ၣ်နံၤဟီ ပတၢ်သ့ၣ်ညါဝဲဒံးဘၣ်နီၤ. ဒီးဒ်န့ၣ်အသိး မုၢ်ဟါလီၤ 3 နၣ်ရံၣ် 54 မံးနံးအဆၢကတီၢ်န့ၣ် ဖဲကၠဲးမရီကီၢ်ဆၣ်အကိပူၤ ဖဲ ခီၣ်ချ့ ခီၣ်သုးရ့ၣ်နီၤ 208 အသုးရ့ၣ်ကိပူၤန့ၣ် တၢ်လဲၤတၢၤလၢ drone မ့ၣ်ပိၢ်တဖျၢၣ် အိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ် ပပာ်ပနီၣ်တန့ၢ်ဒံးဘၣ်ဒီးနီၤ လၢသုးကလၢၤတၢ်ကိပူၤန့ၣ် ခီန့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုၢ်တဘျီဃီက့ၤပှၤဒီးကျိဖးဒိၣ်ဒီးကျိဖိအိၣ်ဝဲအဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢမုၢ်လၢ အဝဲဒၣ်မုၢ်ဃ့ၢ်လီၤ 4 နၣ်ရံၣ် 31 မံးနံးအဆၢကတီၢ် ဖဲကၠဲးမရီကီၢ်ဆၣ် ပၢပြးရူသ့ၣ်တဖၣ်န့ၣ် တၢ်လဲၤတၢၤလီၤဒီး drone မ့ၣ်ပိၢ်ဒီးတဖျၢၣ်ဒီးနီၤ ခီဖျိတၢ်လဲၤတၢၤ drone တဖျၢၣ်န့ၣ်ဒၣ် မ့ၢ်ဝဲဒၣ်လၢ အဝဲဒၣ်ပှၤဟ့ၣ်ပလီၢ်ဝဲဒၣ် ဒုၣ်ဒါသုးမီၤစိရိၤအစုဒုၣ်စုတီၤဖၣ်လၢပှၤမၤတၢ်ဖိလၢရူလၢတ့သ့ၣ်တဖၣ်န့ၣ်မ့ၢ်နီၤ ပှၤမၢဝဲတၢ်ဟးထီၣ်ကွံာ်လၢတၢ်ဖံးတၢ်မၤလီၢ်ပူၤန့ၣ် ပှၤဆှၢလီၤဃီဒီးတၢ်ပရၢမ့ၢ်နီၤ ပှၤတၢၤလီၤန့ၣ်ဒီး လံာ်ဟ့ၣ်တၢ်ပလီၢ်သ့ၣ်တဖၣ်နီၤ အိၣ်ဝဲဒၣ်ဃုာ်ဒီးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤမၤဝဲဒၣ် ဒုၣ်ဒါသုးမီၤတၢ်လဲၤခးနီၤ မ့ၢ်ဝဲဒၣ်လၢ KNDO သုးရ့ၣ်နီၤ Apache Best Drone သုးကရၢနီၤ ပာ်ဖှိၣ်မၤသကိးဝဲစ့ၢ်ကီးန့ၣ်လီၤနီၤ. ဒ်န့ၣ်အသိးလၢတလၢၤကီၢ်ဆၣ် ကၠဲးမရီကီၢ်ဆၣ် ချောင်းနှစ်ခွ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်မ့ၢ်နီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် ဘၣ်တိသဂၢၢ်ဝဲဒၣ်ဒီး Lion Battalion အသုးကျိၤန့ၣ် တခါပှၤသ့န့ၢ်ဒၣ်တၢ်စုကဝဲၤကျိန့ၣ် ဃုခိၣ်နီၤတၢ်တီနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်ခါန့ၣ်တဲပၠးလံမ့ၢ်နီၤ ဖဲဝဲဒၣ် ခ့ယုၢ်သုးကျိၤ တခါဒီးဒုၣ်ဒါသုးမီၤစိရိၤသ့ဝဲဒၣ် အကျိန့ၣ်ဃုခိၣ်နီၤ မ့ၢ်နီၢ်ကစၢ်သံန့ၣ် တသ့ၣ်ညါဘၣ်နီၤ အကံၣ်ထီၣ်ဃ့ထီၣ်ကံၣ် ပံမုၢ်ပံပြါလီၤ တုၤလၢကၠိလိာ်သး ပဃုအကၠိတဘၣ်ကၠိနီၤ ဒီးကဘီယူၤဟဲခးတၢ်ကဲအဃိန့ၣ် ပှၤသ့န့ၢ်လၢကျိလီၤ ပှၤက့ၤလီၤနီၤ လၢဃုအကၠိလီၤ ပှၤဃုကၠိတဘၣ်ခူၣ်လီၤဒံးတမုာ်လၢၤဘၣ်နီၤ. မ့ၢ်တၢ်ကစီၣ်လၢအမုာ်လီၤနီၤ သုးက့ဃုလီၢ်ကဝီၤတၢ်ကစီၣ်ပျၢ်ဖျါနီၤ ဘျီယကတဲဒီးလၢ ရခၢၣ်ကီၢ်စဲၣ်တၢ်ကစီၣ်တဘိနီၤ တဲဝဲရခၢၣ်ကီၢ်စဲၣ်ဖဲကၠီၣ်တီၤနီၤ ဒုၣ်ဒါသုးမီၤစိရိၤယဲစခန်းတၢ်လီၢ်ဒီးန့ၣ် ယဲပှၤသုးဖိဃုဂၤနီၤ ဟဲပာ်လီၤဝဲတၢ်စုကဝဲၤလၢ AA သုးမုၢ်ဒိၣ်နီၤ ရခၢၣ်ကီၢ်စဲၣ်ဖဲကၠီၣ်တီၤကီၢ်ဆၣ်ဝဲဒၣ် ကၠီၣ်တီၤမြို့မရဲစခန်းနီၤ အဝဲဒၣ်ယဲပှၤသုးဖိဃုဂၤန့ၣ်နီၤ ဟဲပာ်လီၤဝဲတၢ်စုကဝဲၤလၢ ရခၢၣ်သုးမုၢ်ဒိၣ်နီၤ AA အိၣ်ဝဲဒၣ်န့ၣ်နီၤ ပှၤဟဲလီၤ ဟဲပာ်လီၤတၢ်စုကဝဲၤလီၤန့ၣ် ဖဲအသုးကလၢၤတၢ်ကိးပူၤန့ၣ် အယဲအသုးကလၢၤတၢ်လီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲနုာ်ဆ့ၣ်နီၤအိၣ်က့ၤလၢကစၢ်နီၤ တဲဝဲဒၣ်ကၠီၣ်တီၤ ဒုၣ်ဒါသုးမီၤစိရိၤ ရဲစခန်းတၢ်လီၢ်န့ၣ် အဝဲဒၣ်အပှၤသုးဖိဟဲပာ်လီၤတၢ်စုကဝဲၤန့ၣ် ဟဲနုာ်လီၤဝဲလၢ AA အသုးမုၢ်ဒိၣ်န့ၣ် ဃုဂၤအိၣ်ဝဲဒၣ်န့ၣ်နီၤ ပှၤသ့ၣ်ညါဝဲလၢဂ့ၢ်ခီၣ်ထံးတၢ်ကစီၣ်န့ၣ်လီၤနီၤ. ယဲပှၤသုးဖိဃုဂၤအံၤန့ၣ် အိၣ်ဝဲထဲ မြို့မရဲစခန်း မ့ၢ်နီၤ ဒီး အိၣ်ဝဲဖဲကၠီၣ်တီၤဝ့ၢ် ကစၢ်နဒံ အဝဲဒၣ်တိၤ ဂိတ် အတိၤအဝဲဒၣ် ဂိတ် တၢ်လီၢ်တတီၤန့ၣ်နီၤ ဘၣ်ဒၣ်အဝဲလီၤဘၣ်မူဒါဖဲန့ၣ်ဆၢကတီၢ်ခါန့ၣ် အဝဲဒၣ်ဟဲစံၣ်ထီၣ်ဝဲလၢ AA သုးမုၢ်ဒိၣ်ဒီး အဝဲဒၣ်ဟဲကူပျီမး ဟဲဆီတလဲက့ၤသးလၢ AA အသုးမုၢ်ဒိၣ်အကျါန့ၣ်လီၤနီၤ. အဆၢကတီၢ်ခါန့ၣ် ဒုၣ်ဒါသုးမီၤစိရိၤဖဲကၠီၣ်တီၤလီၢ်ကဝီၤန့ၣ် phone သ့ၣ်တဖၣ်န့ၣ် တဲတန့ၢ်လၢၤဘၣ်နီၤ. ဒုၣ်ဒါသုးမီၤစိရိၤဖၠးတဲဝဲ phone လၢခဲလၢာ်ကၠီလံနီၤ. ဒီးဖဲတဲ ယဲလၢအဟးထီၣ်ကွံာ်တၢ်လီၢ်တတီၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် ဟဲက့ၤနုာ်ဆ့ၣ်နီၤအိၣ်လၢအသုး ဒုၣ်ဒါသုးမီၤစိရိၤအသုးမုၢ်ဒိၣ်နီၤ ဟဲက့ၤဆ့ၣ်နီၤအိၣ်ဖဲန့ၣ်လီၤနီၤ. ရခၢၣ်သုးမုၢ်ဒိၣ်သ့ၣ်တဖၣ် အဝဲသ့ၣ်မၤစးထီၣ်မၤဝဲဒၣ် 1000 ညိၣ်တၢ်ထီၣ်ဒုးအံၤနီၤ ဖဲရခၢၣ်ကီၢ်စဲၣ် ဖဲလါနိၣ်ဝ့ဘၢၣ် 13 သီန့ၣ် စးထီၣ် မၤဝဲတၢ်ထီၣ်ဒုးန့ၣ် ဖဲကၠီၣ်တီဝ့ၢ် အပၣ်ဝၣ်ဝ့ၢ်လီၢ်ကဝီၤနီၤ ယဲသ့ၣ်တဖၣ်န့ၣ် ဟဲပာ်လီၤဝဲဒၣ်စုကဝဲၤလၢ AA သုးမုၢ်ဒိၣ်န့ၣ် အိၣ်ဝဲဒိၣ်ဒိၣ်ဒီထၢန့ၣ်လီၤနီၤ. ဒီးလၢလါနိၣ်ဝ့ဘၢၣ် 16 သီန့ၣ် ဖဲပီၣ်တီ ဒုၣ်ဒါသုးမီၤစိရိၤ ရဲစခန်း တၢ်လီၢ်တတီၤန့ၣ် ယဲသုးကရၢသ့ၣ်တဖၣ်နာ်က့န့ၣ် ဟဲပာ်လီၤတၢ်စုကဝဲၤလၢ AA သုးမုၢ်ဒိၣ်န့ၣ် အိၣ်ဝဲဒၣ်အါဂီၢ်စ့ၢ်ကီးန့ၣ်လီၤနီၤ. ပှၤလၢဟဲပာ်လီၤတၢ်စုကဝဲၤလၢ AA သုးမုၢ်ဒိၣ်သ့ၣ်တဖၣ်န့ၣ် AA သုးမုၢ်ဒိၣ်တဲဒၣ် အဝဲသ့ၣ်တဖၣ်န့ၣ် အဝဲသ့ၣ်န့ၣ် ကွၢ်ထွဲဝဲမူမူနီၢ်နီၢ်နီၤ ဒ်သိးလၢတၢ်ဘျၢအိၣ်ဝဲအသိးန့ၣ် အံးထွဲကွၢ်ထွဲဝဲနီၤ. ပှၤလၢဟဲပာ်လီၤတၢ်စုကဝဲၤန့ၣ် ခီပညီန့ၣ် ပှၤသ့ၣ်တဖၣ်န့ၣ် ဟဲတပာ်မၤသကိးတၢ်မးနီၤ ပှၤတဟ့ၣ်အတၢ်ကမူးတၢ်ကမၣ်နီတမံၤနီၤ ပှၤကအံးထွဲကွၢ်ထွဲလၢအတၢ်ဘံၣ်တၢ်ဘၢအဂီၢ်န့ၣ် ကဘၣ်ဟံးဝဲ လုံခြုံရေး လၢအဝဲသ့ၣ်အဂီၢ်မးနီၤ. န့ၣ် အဝဲဒၣ်တၢ်ကစီၣ်န့ၣ် ပာ်ဖျါဝဲဒ်န့ၣ် အိၣ်ဝဲဒၣ်န့ၣ်လီၤနီၤ. ဒီးကတဲဘၣ်ဘၣ်ဒီးလၢ အဝဲ ယိၤဒိၣ်ကလံၤစိးနီၤ 25 သီတၢ်ဒုးကတီၢ်ကိးပူၤ ဒုၣ်ဒါသုးမီၤစိရိၤတၢ် အသံတဖၣ်တခါ ပာ်ဖျါလၢအတၢ်န့ၢ်ဝဲစခန်း အဖျၢၣ် 200 ဘျဲၣ်မးနီၤ. တဲဝဲဒၣ် 1020 န့ၣ် တၢ်ထီၣ်ဒုးအဝဲအံၤန့ၣ် ပှဲၤထီၣ်ဝဲဒၣ် 25 သီကတီၢ်ကိးပူၤန့ၣ်နီၤ ဒုၣ်ဒါသုးမီၤစိရိၤတကပၤန့ၣ် အဝဲဒၣ် အစခန်းလီၤကွံာ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ် 200 ဘျဲၣ်လံနီၤ. မ့မ့ၢ် MNDAA သုးမုၢ်ဒိၣ်တခီန့ၣ် ဖဲလီၢ်ကၤဝ့ၢ်န့ၣ်မးနီၤ ခဲအံၤန့ၣ် အိၣ်ဝဲဝးတရံးနီၤ. ကန့ၣ်အဃိန့ၣ် လီၢ်ကၤဝ့ၢ်န့ၣ် ကထီၣ်သ့ဝဲဒၣ်န့ၣ် အိၣ်ဝဲဒၣ် အဆင်သင့်လီၤမးနီၤ ready အိၣ်ဝဲလံနီၤ. ယိၤဒိၣ်ကီၢ်စဲၣ်ကလံၤစိးအဝဲဒၣ် သိၣ်မှံၤသုးပာ်ဖှိၣ်သၢဖုန့ၣ် ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤခဲလၢာ်န့ၣ် ဖဲစှၤသီတီၢ်ပူၤနီၤ အဝဲဒၣ်ထးသ့န့ၢ်ဒီးအဝဲဒၣ်အိၣ်ဝဲန့ၣ် ပာ်ဖှိၣ်သကိးဃုာ်ဝဲဒၣ်ဒီး အဝဲဒၣ်ထးသ့န့ၢ်ဒီးဝဲမးနီၤ. ခီဖျိလၢတၢ်ထီၣ်ဒုးမ့ၢ်ဝဲဒၣ် 1020 နွံ တၢ်ထီၣ်ဒုးကလး အဝဲဒၣ်ဆၢကတီၢ်ဆၢကတီၢ်ဟဲန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ပာ်ဖှိၣ်ခဲလၢာ်န့ၣ် အိၣ်ဒၣ် 200 ဘျဲၣ်လံန့ၣ်လီၤနီၤ. မ့ၢ်လၢတအီပလီၤသုးမုၢ်ဒိၣ်သ့ၣ်တဖၣ်န့ၣ် ဒီးကိးကးသုးမုၢ်ဒိၣ်သ့ၣ်တဖၣ် မ့ၢ်ဝဲလၢတအီပလီၤသုးမုၢ်ဒိၣ်ဒီးနီၤ ကိးကးသုးမုၢ်ဒိၣ်မး TNLA MNDAA သုးပာ်ဖှိၣ်ခံဖုန့ၣ် ထုးထီၣ်ရၤလီၤဝဲတၢ်ကစီၣ်ဒီးထံၣ်ဘၣ်န့ၣ်လီၤနီၤ. တၢ်ထီၣ်ဒုးမ့ၢ်ဝဲဒၣ် 1020 နွံ တၢ်ထီၣ်ဒုး 25 သီကတီၢ်ကိးပူၤန့ၣ် စးထီၣ်လၢလါနိၣ်ဝ့ဘၢၣ်အသီ 20 နီၤ MNDAA သ့ၣ်တဖၣ်န့ၣ် ဖဲကိးကးလီၢ်ကဝီၤ အဝဲဒၣ် ဖဲလါနိၣ်ဝ့ဘၢၣ်အသီ 20 မး ဖဲကိးကးလီၢ်ကဝီၤန့ၣ် တိၡါလီၢ်ကဝီၤ ဒုၣ်ဒါသုးမီၤစိရိၤအစခန်းတနီၤန့ၣ် ပှၤသ့န့ၢ်ထးဝဲဒီးနီၤ လၢစံၡါလီၢ်ကဝီၤနာ်က့ စံၡါလီၢ်ကဝီၤလၢတၢ်ၡှၢထၣ် အကရူၢ်ပူၤနီၤ တၢ်လဲၤနုာ်လီၤခးဖဲန့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ကဒါက့ၤဝဲဒၣ်အသုးကျိၤ ဟဲထီၣ်ခးန့ၣ်မးနီၤ ပှၤခးဖဲန့ၣ် ဘျီန့ၣ် ဒုၣ်ဒါသုးမီၤစိရိၤန့ၣ် ဂုၤဝဲလီၢ်ခံန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမၤတိ ဖဲမဟါ ဖဲမဟါတနံၤန့ၣ် ဖဲတိၡါလီၢ်ကဝီၤ တၢ်စူၤဆ့ၣ် သဝီဂီၤထံးနီၤ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်နီၤ ပန့ၢ်ဒၣ်တၢ်စုကဝဲၤအိၣ်ဝဲအဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတၢ်ၡှၢလီၢ်ကဝီၤနာ်က့န့ၣ် ဒုၣ်ဒါသုးမီၤစိရိၤအသုးကရၢသ့ၣ်တဖၣ်န့ၣ် ပှၤလဲၤထီၣ်သ့ဆၢဒီး ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်ကဒါဒီး ပှၤအိၣ်ခိးခးဖဲန့ၣ် ခးဘျီ ဒုၣ်ဒါသုးမီၤစိရိၤန့ၣ် ဂုၤဝဲလီၢ်ခံန့ၣ် ပှၤသ့န့ၢ်ဝဲဒၣ် အကျိချံပှၤသၣ်ဒီးအကျိသ့ၣ်တဖၣ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ထီၣ်ဒုးအဝဲအံၤမ့ၢ်ဝဲလၢလါအီးကထိဘၢၣ် 27 သီဒီးတုၤလၢလါနိၣ်ဝ့ဘၢၣ်အသီ 20 မးနီၤ ပဝဲဒၣ်ညီနောင်မဟာမိတ်သၢဖုန့ၣ်မးနီၤ သ့န့ၢ်ဝဲဒုၣ်ဒါသုးမီၤစိရိၤ အဝဲဒၣ်အသုးကလၢၤန့ၣ် အဒိၣ်အဆံးန့ၣ် အိၣ်ဝဲဒၣ် 158 ဖျၢၣ် လၢ MNDAA တပၤမးနီၤ MNDAA ထုးထီၣ်လီၤတၢ်ကစီၣ်န့ၣ်လီၤနီၤ. မ့ၢ်လၢ TNLA တပၤန့ၣ် တုၤလၢစးထီၣ်ဖဲစှၤသီတီၢ်ပူၤ ဖဲမဟါန့ၣ် အသ့န့ၢ်ဝဲဒၣ်န့ၣ် အကၠ့စခန်းလၢအကၠ့ထီၣ်မးနီၤ တၢ်လီၢ်လွံၢ်တီၤန့ၣ် ပာ်ဖှိၣ်ခဲလၢာ်န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ် 50 ဃၣ်ဃၣ်လံစ့ၢ်ကီးန့ၣ်လီၤနီၤ. 50 ဒီးလၢန့ၣ် 158 ဒီး 208 ဖျၢၣ်လံမးနီၤ မ့ၢ်ပာ်ဖှိၣ်န့ၣ်နီၤ. ကန့ၣ်အဃိန့ၣ် စးထီၣ်ဖဲ ဒုၣ်ဒါသုးမီၤစိရိၤ အဝဲဒၣ်အသုးကလၢၤသ့ၣ်တဖၣ်န့ၣ် ပဝဲဒၣ် ညီနောင်မဟာမိတ်သၢဖုနီၤ မၤဝဲလၢ အဝဲဒၣ်အစ့လဲၣ်မးနီၤ လၢတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးန့ၣ် ကထီၣ်သ့ဝဲဒၣ်စခန်းန့ၣ် တဖျၢၣ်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 န့ၣ် ကနီၣ်ကံၣ်ဝဲဒုၣ်ဒါသုးမီၤစိရိၤခဲလၢာ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် အောင်မြင်ဝဲဒၣ်နီၤ ဒီးစဲးမၤဝဲဒၣ်ရူရူန့ၣ်လီၤနီၤ. ဒီးလီၤဒုၣ်ဒါသုးမီၤစိရိၤအသုးကလၢၤလၢတအိၣ်ထီၣ်ဒုးဝဲဒၣ်အဒိၣ်အဆံးသ့ၣ်တဖၣ်န့ၣ်ယါ ကစးထီၣ် ရှဲလဲမၤပျီကိးခဲလၢာ်န့ၣ်ဒီး ထုးထီၣ်ရၤလီၤဝဲဒၣ်ကစီၣ်န့ၣ်လီၤနီၤ. MNDAA သ့ၣ်တဖၣ်နာ်က့န့ၣ် ဖဲလီၢ်ကဝီၤ လီၢ်ကဝီၤန့ၣ် အဝဲဒၣ်လီၢ်ကဝီၤလီၢ်ကဝီၤလၢ MNDAA သုးမုၢ်ဒိၣ်သ့ၣ်တဖၣ်န့ၣ် ဝဲဃာ်ဝဲဝးတရံးနီၤ. ဒီးမ့ၢ်တုၤဃီၤလၢတၢ်ဆၢကတီၢ်လၢကထီၣ်သ့ဝဲန့ၣ် ကထီၣ်သ့န့ၢ်ဝဲတဘျီဃီန့ၣ်လီၤ. ပထုးထီၣ်ရၤလီၤဝဲတၢ်ကစီၣ်န့ၣ်နီၤ. ဒီးမ့ၢ်ဆၢကတီၢ်ခဲအံၤန့ၣ် ဆၢကတီၢ်ခဲအံၤန့ၣ် အဝဲန့ၣ် ခိးခးဝဲလၢဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ်လီၤ. အသုးကျိၤမ့ၢ်ဟဲထီၣ်န့ၣ် အဝဲအိၣ်ခိးခးမးနီၤ, ခးလီၤကၢ်ဝဲဒၣ်အသုးဂံၢ်ဘါမးနီၤ, ခးဝဲလၢအသုးကျိၤဟဲထီၣ်န့ၣ် တၢ်လၢသုးကျိၤနခိးခးန့ၣ် နသးဒိၣ်မ့ၢ်နထီၣ်ခးစခါန့ၣ်မးနီၤ, ကန့ၣ်အဃိန့ၣ် အသုးကျိၤန့ၣ် ခးဝဲတတြီန့ၣ် ဒ်မ့ၢ်စိန့ၣ် သံဘၣ်ဒိကွံာ်အလီၢ်ခံနီၤ, ပှၤသ့န့ၢ်ဝဲကျိချံပှၤသၣ်ဖဲန့ၣ်, သ့န့ၢ်ဝဲကျိချံပှၤသၣ်ကျိအိၣ်ဒီဒူၣ်ထၢနီၤ, ကန့ၣ်အဃိန့ၣ် တုၤလၢအဝဲသ့ၣ်အသုးကျိၤဟဲတိၢ်တပၢၢ်လၢပှၤဂံၢ်လီၤကၢ်လံဘျီန့ၣ် ပှၤကနုာ်လီၤသ့န့ၢ်အဝဲတဘျီဃီန့ၣ်လီၤနီၤ. ပှၤဖးညါအံၤ အဝဲကသ့ဒၣ်န့ၣ် က့ညါဝဲတဘျီဃီလီၤနီၤ, တမ့ၢ်လၢ ကမၤစုဒုလၢၤဘၣ်, လၢအခီၣ်ထံးန့ၣ် အဝဲစးထီၣ်မၤန့ၣ် ကစုဒုတသ့ၣ်ညါဘၣ်, ခဲအံၤန့ၣ် ကထီၣ်သ့ဝဲလီၤ, တၢ်မုၢ်နံၤမုၢ်သီတတဲမး ကဒၣ်လၢကထီၣ်သ့နၤလီၤ, အဝဲဒၣ်ဆၢကတီၢ်ဒုးကသ့နၤလီၤ, ကထီၣ်သ့မုၢ်နံၤအဂီၢ်တတဲယဘၣ်. ဒီးဒုၣ်ဒါသုးမီၤစိရိၤအစုဒုးစရီဖီလာ်မ့ၢ်ဝဲဒၣ်လၢ ကိးကးလီၢ်ကဝီၤဝဲဒၣ် ပြည်သူ့စစ် သ့ၣ်တဖၣ်မးနီၤ, အဝဲဒၣ်ကမၤလီၤမုၢ်လီၤမၢ်ကွံာ်ဝဲ မုၢ်မနီၤနီၤ, အဆၢကတီၢ်န့ၣ်တယံာ်လၢၤဘၣ်နီၤ, ဘၣ်ဃးလၢအဝဲဒၣ် ပျူစောထီး လၢ ပြည်သူ့စစ် ကမၤလီၤမၢ်ဝဲကျါဃံလၢ်န့ၣ် ND ထုးထီၣ်လီၤတၢ်ကစီၣ်န့ၣ်လီၤနီၤ. ဆၢကတီၢ်ခဲအံၤ ND ထုးထီၣ်လီၤတၢ်ကစီၣ်န့ၣ်ဒီး သုးကလၢၤန့ၣ် အိၣ်ဒၣ် 158 ဖျၢၣ်မး သ့န့ၢ်ဝဲလံန့ၣ် ND, ND ဒီးရခၢၣ်သုးမုၢ်ဒိၣ် အပာ်ဖှိၣ်မၤသကိးဝဲမးနီၤ, သ့န့ၢ်ဝဲဒၣ်သုးကလၢၤ 158 ဖျၢၣ် တမ့ၢ်ထဲ ND သုးဘၣ်, အပာ်ဖှိၣ်မၤသကိးန့ၣ် သ့န့ၢ်ဝဲဒၣ် 158 ဖျၢၣ် မ့ၢ်လၢ TNLA တပှၤန့ၣ် သ့န့ၢ်ဝဲဒၣ် အသုးကလၢၤစ့ၢ်မုၢ်ကီၢ်န့ၣ် 50 ဖျၢၣ် ပာ်ဖှိၣ်ဃုာ်န့ၣ် ခဲလၢာ်အိၣ်ဒီး 200 ဘျဲၣ်လံန့ၣ်လီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. ပှၤဝဲန့ၣ် ပှၤထီၣ်သ့န့ၣ် တၢ်ကထီၣ်သ့လီၤနီၤ. တၢ်မၤမုၢ်နံၤမုၢ်သီတံာ်ကၢ်တတဲယဘၣ်မးနီၤ, ယကထီၣ်သ့နၤလီၤ. ခဲအံၤဝဲတံၢ်ကနၤကၢ်လံနီၤ, လီၢ်ကၤဝ့ၢ်န့ၣ်, ဘၣ်ဒီးလီၢ်ကၤဝ့ၢ်န့ၣ် ကမ့ၢ်ဝ့ၢ်ဖးဒိၣ်တဖျၢၣ်နီၤ. ဘၣ်ဒီးအတၢ်န့ၣ်တဲဝဲဒၣ် အအိၣ်ထံကျိခံခီယၢ်ပၤမး, တၢ်န့ၣ်ကသ့မ့ၢ်သ့ဘျီန့ၣ် ဘၣ်ထီၣ်သ့ခံခီယၢ်ပၤလၢ အဝဲသ့တပၤလၢနပၤဒုၣ်ဒါသုးမီၤစိရိၤ, လၢဒုၣ်ဒါသုးမီၤစိရိၤခဲန့ၣ် ကအိၣ်လၢဝ့ၢ်တကးပူၤဝဲဒီး ဝ့ၢ်တကးပူၤဒီး အဝဲဒၣ် အတၢ်ယံပူၤနာ်က့န့ၣ် အကၣ်ဘၣ်သ့ၣ်တဖၣ်န့ၣ် ကမၤလၢ အမါခးမးနီၤ, ကၣ်ဘၣ်သ့ၣ်တဖၣ်န့ၣ် နလဲၤခးကျိကျါတညီက့ဘၣ်နီၤ, နကဘၣ်ယါမူနီၢ်နီၢ်, ဒ်သိးလၢအသုးအစ့ၢ်ကီးအဂံၢ်ဘါဟဲကျဲသ့ၣ်န့ၣ် ပဒ်မ့ၢ်န့ၣ်ကၠီနီၤ နယါဖဲန့ၣ် မၤယဲ အသ့ၣ်မၤဖျိးန့ၣ် မၤဒီး drone မ့ၢ်ပိၢ်န့ၣ်နီၤ, drone မ့ၢ်ပိၢ်လီၤတဲာ် ဒ်သိးမူခိၣ်ထံလီၤကၠီန့ၣ် တူၢ်ဝဲတကဲဘၣ်နီၤ. ကဘီယူၤန့ၣ် ဟဲတၢၤလီၤတၢ်န့ၣ် အတဘၣ်ထံၣ်ယါမူတၢ်န့ၣ်ဘၣ်, မ့ၢ်မၤဒ်သိးမူခိၣ်ထံလီၤကၠီဒီး နတူၢ်တပှဲၤကဘၣ်နီၤ. အဒၣ် drone မ့ၢ်ပိၢ်ဒီး တဲဝဲလၢအလဲၤသ့န့ၢ်ဝဲလၢညါဖဲဝ့ၢ်တဖျၢၣ်န့ၣ် ဖၠါဖီၣ်န့ၢ်ဝဲ သံဃုာ်ဒီး အတၢ်မၤမူန့ၣ် အသူဝဲဒၣ် drone န့ၣ်ခံဘ့ၣ်လဲၣ်န့ၣ် အတၢ်ကစီၣ်န့ၣ် ပှၤကွဲးအသံသၣ်လီၤဆီတခါမး, drone ခံဘ့ၣ်န့ၣ် ယူၤခးဒီနၤန့ၣ် အဝဲလဲၤတဘ့ၣ်န့ၣ်မး လဲၤတဘ့ၣ်တၢလီၤ အဘၣ်ဒၣ်ကၠိဘိန့ၣ် ဘိန့ၣ်မး ကန့ၢ်ဖျၢၣ်အါတမ့ၢ်လၢခံဖျၢၣ်ဘၣ်, အလဲၤဝဲ drone တဘ့ၣ်န့ၣ် ကကၠိဝဲဒၣ်လွံၢ်ဖျၢၣ်ယဲၢ်ဖျၢၣ်လၢညါဘၣ် လွံၢ်ဖျၢၣ်ယဲၢ်ကတၢၢ် တၢလီၤဝဲလွံၢ်ဖျၢၣ် တၢဝဲဘူးဘူးလီၤန့ၣ်မး တၢဝဲဘူးဘူးန့ၣ် ဘၣ်ဝဲဖဲဒၣ် အကက့ဘိအဝဲဒၣ်ကဒိးဖီခိၣ်န့ၣ်ဘၣ်မူနီၤ, လဲၤဝဲတဘ့ၣ်တၢလီၤဝဲတဘ့ၣ်လဲၤဝဲတဘ့ၣ်ဟဲက့ၤလီၤ လဲၤအူတရံးသးဒီနၤန့ၣ် မုၢ်ဆ့ၣ်ထီၣ်လီၤပှၤထီၣ်သ့န့ၣ်မး, တၢ်လီၤတဲာ်ဖျၢၣ်ခီန့ၣ် န့ၢ်တၢ်သံလၢာ်လံ ထီၣ်ခး ပခးဆၢနၤရိၣ်လၢာ်နီၤ, အတၢ် အကဒိးက့နၤလီၤပှီၢ်လီၤဒီး သံဝဲလၢကဒိးက့ပူၤန့ၣ်ဒီး သးယံမူတၢ်ပူၤ လဲၤထီၣ်ဖီထီၣ်သ့န့ၣ်ဖဲန့ၣ် န့ၢ်ကျိချံပှၤသၣ်ဒီး ထဲကါဒီးမတၤဒီးကျိဖးဒိၣ်ဟီဝ့ၤစါန့ၣ် ဒီဒူၣ်ဒီထၢနီၤ, သူဝဲလၢ drone လဲၤလဲၤလီၤနီၤ. ဒီးယကတဲဘၣ်ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီနီၤ, အတၢ်သံစရီန့ၣ် ပာ်ဖျါဝဲတအါလၢၤဘၣ်နီၤ, စှၤကိးဂၤလီၤ. မဟါတနံၤန့ၣ် စးထီၣ်ဝဲတနီသရံၣ်ကီၢ်ဒိၣ်ဖဲဒဝဲၢ် ဒဝဲၢ်ကီၢ်ဆၣ်နီၤ သုးက့လွံၢ်တၢ်ကစီၣ်မၤယတဲပၠးန့ၣ် တနီၤလၢၤဘၣ်နီၤ, သံဝဲဂၤ 10 မးနီၤ, ကညီကီၢ်စဲၣ်သးနီၣ်ကံန့ၣ် သံဝဲလွံၢ်ဂၤ လၢတလၢၤကီၢ်စဲၣ် ကၠဲးမရီ ကၠဲးမရီတၢ်ဒုးသီတဲကိၣ်တပူၤန့ၣ် သံဝဲသၢဂၤမးနီၤ. ဒီးလၢမါဒလ့တိုင်း ငဇိန့ၣ် သံဝဲတဂၤနီၤ, မါဒလ့လၢမ့ၢ်ဆါကီၢ်ဆၣ်ပူၤန့ၣ် သံဝဲတဂၤ, စကဲကီၢ်ဒိၣ်လၢခ့အူကီၢ်ဆၣ်ပူၤန့ၣ် ဟဲပာ်လီၤဝဲဒၣ်စုကဝဲၤတဂၤနီၤ. အဝဲဒၣ်ကရံၣ်နံၤကီၢ်စဲၣ်န့ၣ် ပှၤဖီၣ်သမူန့ၢ်ဝဲတဂၤ တဂၤဃီန့ၣ်လီၤနီၤ. ပှၤနီၣ်ကဘီယူၤဖိမးနီၤ သုးခိၣ်တဂၤန့ၣ် ပှၤဖီၣ်သမူန့ၢ်ဝဲဖဲဝဲဒၣ်ကညီကီၢ်စဲၣ် သုးက့ခံဒီးအဝဲဒၣ်ကရံၣ်နံၤကီၢ်အဆၢမးနီၤ ပှၤဖီၣ်န့ၢ်ဖဲဝဲဒၣ် လၢပှၤသံၣ်ပူၤတဂၤ အတၢ်ဟဲဃ့အီၣ်ပှၤမဲာ်နီၤ. တၢ်ခွံသီညါန့ၣ် ခွံသီဘျီဒီး တၢ်အီၣ်တၢ်အီလၢအပၢ်လၢအလိၤအယီၢ် တၢ်အီၣ်ဃ့သ့ၣ်တဖၣ်န့ၣ်ဒီး တၢ်ကလၢာ်လီၤခွံသီဘျီနီၤ. တၢ်မိၣ်သးမံၤဘျီ လဲၤဃ့အီၣ်ပှၤမဲာ်ဒီး ဘၣ်တၢ်လၢပှၤသုးဖိကျါကန့ၣ်နီၤ ဘၣ်လၢဝဲဒၣ်ကရံၣ်နံၤသုးမုၢ်ဒိၣ်ကျါ တဘၣ်ကရံၣ်နံၤသုးမုၢ်ဒိၣ်ကျါန့ၣ် ကဲပှၤသဝီဖိန့ၣ် တၢ်ဟဲလၢပှၤကျါလီၤ ညါကျိနီၣ်ကၠိၣ်ထီၣ်ဘူၣ်ဘၣ်နီၤ. ဘၣ်ပှၤကဆဲးကျိဝဲလၢ အဝဲဒၣ်ကရံၣ်နံၤသုးမုၢ်ဒိၣ်ဒီး ပှၤကရံၣ်နံၤသုးမုၢ်ဒိၣ်ဟဲဖီၣ်တဂၤန့ၣ် ကကၠိဝဲလၢပာ်ဝဲလၢအလီၢ်ကျဲဘၣ်လံနီၤ. ပှၤနာ်က့တၢ်လီၢ်တၢ်ကျဲဃီန့ၣ် တဲလီၤတံၢ်ဝဲအလီၢ်ကျဲဘၣ်နီၤ ကကၠိတၢ်လီၢ်ဖဲလဲၣ်ဘျီ မ့မ့ၢ်ကဘီယူၤဟဲလူၤခးဒီးဘျီ မ့ၢ်သံန့ၣ် ပှၤတသ့ၣ်ညါဝဲတၢ်ဖံးတၢ်မၤ ဒုၣ်ဒါသုးမီၤစိရိၤတီခိၣ်သဲးဆဲးလဲၤဘၣ်နီၤ. အဝဲန့ၣ် ပမ့ၢ်သ့ၣ်ညါဒီး အဆဲးအလဲဖဲအအိၣ်န့ၣ် ကဘီယူၤန့ၣ် ဟဲဒုးတၢ်လၢအိၣ်ပှဲၤဘ့ၣ်လဲၣ် ကဘီယူၤလၢဟဲခးတၢ်န့ၣ် အပိာ်စီၤကလဲၣ် တၢ်မ့ၢ်ကဘီယူၤလၢဟဲခးတၢ်န့ၣ် ဘၣ်ဒၣ်အသူဝဲလၢန့ၣ် ကဘီယူၤန့ၣ် တမ့ၢ်လၢ jet fighter ဖးဒိၣ်လၢဟံးလၢ Russia ဘၣ်နီၤ တဲဝဲဟံးလၢတရူးန့ၣ် အကဲလၢ jet ကဘီယူၤလၢအပီၢ်စၢ်မးနီၤ. အဝဲသ့ၣ်န့ၣ် အကစၢ်တ့ထီၣ်က့ၤအဝဲကစၢ် ယတဲလဲၣ် the plan မး မၤတက့ၢ်ဖိသၣ်လၢကီၢ်ပယီၤဒုးန့ၣ် အကယူၤဝဲလၢကစၢ်ကျါကလိကျါတၢ်ဆူးတၢ်ကတ့ၢ်န့ၣ်ချ့မးနီၤ. မ့ၢ် jet fighter ဃီဒီး အဝဲယူၤချ့ထီၣ်ယၤန့ၣ် မ့ၢ်လဲၤလၢကစၢ်ကျါကလိကျါန့ၣ် နလိၣ်ခးဘၣ် ကစၢ်ယူၤတဲဒီးကစၢ်န့ၣ် လီၤပှီၢ်လီၤတဲာ်ဖဲလဲၣ်နီၤ. ပကဘၣ်သံကွၢ်သံဒိး တကန့ၢ်ဘၣ်ဝဲဒၣ် အချက်အလက်လၢဝဲဒၣ် သုးခိၣ်တဂၤအိၣ်န့ၣ်မး အမံၤမးန့ၣ် တနီၣ်လၢၤဘၣ်န့ၣ် တနီၣ်ဘၣ်ဒၣ်ကဲဘၣ်န့ၣ် ယမ့ၢ်ကွၢ်လီၤမး ယတဲဘၣ်လီၤ ပနီၢ်နီၢ်န့ၣ် ခိၣ်နူာ်မ့ၢ်ဂ့ၤန့ၣ် တၢ်မံၤတခါန့ၣ် အဝဲကိးဝဲတဘျီန့ၣ် နီၣ်ဘၣ်ဝဲမးန့ၣ် ယတနီၣ်မးန့ၣ် ပၢ်န့ၣ် အကတၢၢ်န့ၣ် ပၢ်လၢမိၢ်ဝဲဘၣ်ဒီး အောင်ကျော်မိုး ဘၣ်ဒီး သုးခိၣ်တဂၤနီၤ. တၢ်လၢပှၤနီၢ်ကီၢ်ပယီၤကတၢၢ်န့ၣ် အဝဲဒၣ်သုးခိၣ်ဖးဒိၣ်လံ တမ့ၢ်လၢသုးခိၣ်န့ၣ်ဆိမနီၤ ဗိုလ်မှူးမနီၤ. အပတီၢ်န့ၣ် အရာထူးရာခံန့ၣ် ကဘၣ်မ့ၢ်လၢ သုးရ့ၣ်ခိၣ်မး ပှၤနီၢ်ကီၢ်ပယီၤဖိလံမနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. အတၢ်သံတခီန့ၣ် ပှၤဖီၣ်ဝဲ 20 တဂၤနီၤ. မ့မ့ၢ်လၢတၢ်ပၢၢ်ဆၢကရူၢ်ဝဲဒၣ်တပၤန့ၣ် တအိၣ်နီတဂၤဘၣ်နီၤ. မ့ၢ်တၢ်ကစီၣ်လၢအမုာ်န့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ် ယအိၣ်ဆူၣ်လၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.